ကဲ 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 ဂီၤန့ၣ်ဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ ကိးဂၤဒဲး, တနံၤညါအံၤ အဝဲယကတဲပျးသု တၢ်ဂ့ၢ်တၢ်ကျိၤ ဒီးတၢ်ကစီၣ်ဖိတခါန့ၣ်လီၤ. ဒီးတၢ်ကစီၣ်ဖိဝဲအံၤန့ၣ် ယဟံးန့ၢ်အီၤလၢအဝဲန့ၣ် Irrawaddy အတၢ်ကစီၣ်အပူၤမ့ၢ်နီၤ, Irrawaddy အတၢ်ကစီၣ်အပူၤန့ၣ်လီၤ. အဝဲကွဲးဘၣ်ဃးဒီး ကီၢ်ပယီၤ အဝဲန့ၣ်အခိၣ်အနၢ်အတၢ်ဂ့ၢ်တၢ်ကျိၤ ဘၣ်ဃးလၢအဝဲန့ၣ်သုးမီၤစိရိၤသ့ၣ်တဖၣ်န့ၣ်လီၤ. ဒီးကီၢ်ပယီၤအပူၤ ပမ့ၢ်ကွၢ်က့ၤလၢ အထီၣ်သ့ဝဲဒၣ်တၢ်စိတၢ်ကမီၤ တဂၤဘၣ်တဂၤ တဂၤဘၣ်တဂၤ အတၢ်ဖံးတၢ်မၤသ့ၣ်တဖၣ်န့ၣ် မၤဝဲဒၣ်တဆီဘၣ်တဆီန့ၣ် အတၢ်လဲၤလီၤပလိာ်လိာ်အသး ဒ်သိးအဝဲန့ၣ်ထံဖိကီၢ်ဖိသ့ၣ်တဖၣ် ကထံၣ်ကမူ ကထံၣ်အီၤလၢအမ့ၢ်ဝဲဒၣ်ပှၤလၢအမၤတၢ်ဂ့ၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် စးထီၣ်သးလၢ ဦးနေဝင်း ဒီး ဦးသန်းရွှေ, သန်းရွှေဝံၤဒီးအဝဲန့ၣ် ပကတဲ ခင်ညွန့်, ခင်ညွန့်ဝံၤဒီးအဝဲန့ၣ်န့ၣ် မင်းအောင်လှိုင် တဆီတဆီမ့ၢ်နီၤ, ဦးသိန်းစိန် တဆီတဆီန့ၣ် အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်ပညိၣ် တၢ်ရဲၣ်တၢ်ကျဲၤလီၤတံၢ်လီၤဆဲး ဒီးကွၢ်နီၣ်ဝဲဒၣ် အထံလီၢ်ကီၢ်ပူၤဟီၣ်ခိၣ်အမဲာ်ဖံးခိၣ်သ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢယအဲၣ်ဒိးတဲအီၤလၢ အမၤကမၣ်ဝဲဒၣ်ထံဖိကီၢ်ဖိအမ့ၢ်န့ၣ် မ့ၢ်ဝဲဒၣ်တၢ်မနုၤသ့ၣ်တဖၣ်လဲၣ်န့ၣ် အဝဲ တတၢတခါန့ၣ် ဒ်သိးလၢ ဦးနေဝင်း အစိၤန့ၣ် ဖဲအဝဲထီၣ်သ့ဝဲဒၣ်အာဏာဝံၤအလီၢ်ခံ ဒီးအဝဲဒၣ် ခီပညီန့ၣ် ခီပညီပကတဲလၢ အဝဲတ့ထီၣ်ဝဲဒၣ်ဃိာ်ဖးဒိၣ် ဃိာ်ဖးဒိၣ်ဒ်သိးလၢအဝဲန့ၣ်န့ၣ် ထံဖိကီၢ်ဖိလၢအကနၢ်ပၢၢ်အီၤလၢအမ့ၢ်ဝဲဒၣ် ပှၤမၤတၢ်လၢတၢ်ဘူၣ်တၢ်ဘါ ဘိးဘၢကွံာ်ဝဲဒၣ် ထံဖိကီၢ်ဖိအမ့ၢ်လၢတၢ်ဘူၣ်တၢ်ဘါန့ၣ်လီၤ. အဝဲန့ၣ်တၢတခါ ဒီးလၢ ခင်ညွန့်မ့ၢ်ဂ့ၤ သန်းရွှေမ့ၢ်ဂ့ၤန့ၣ် မၤဝဲဒ်န့ၣ်အသိးန့ၣ်လီၤ. ဒ်န့ၣ်အသိးန့ၣ် အဝဲ မင်းအောင်လှိုင်စ့ၢ်ကီးန့ၣ် အဝဲဆၢကတီၢ်ခဲအံၤန့ၣ် အဝဲဘါဝဲဒၣ်အသီခါ ခီပညီဘါဒၣ်ကစၢ်သီခါလၢ အဟ့ၣ်အီၤဝဲအကျိၣ်အစ့သ့ၣ်တဖၣ် ဒီးယ့နံၤဝဲဒၣ်ဘူးဘူးတံၢ်တံၢ်သ့ၣ်တဖၣ်န့ၣ်လီၤ. ဒီးပထံၣ်ဘၣ်လၢခီပညီန့ၣ် မၤဘူၣ်မၤဘါဝဲဒၣ် တၢ်ဆူၣ်ဒိၣ်မးလီၤ သီခါတပၤအံၤန့ၣ် ဒီးစးထီၣ်ဖဲလၢအဝဲန့ၣ် ပကတဲလၢ ရခၢၣ် ဒီး TNLA MNDAA သ့ၣ်တဖၣ် နုာ်လီၤဒုးအီၤ ဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် အဝဲဘၣ်တိၢ်ဘၣ်တၢ်နးတၢ်ဖှီၣ်လၢတၢ်မဲာ်ညါ အီၣ်တကူအီတလၢ ဒီးဘၣ်သံဘၣ်ပှၢ် ဒ်ထွံၣ်ဖိထိဖိသံဝဲဒၣ်အသိးန့ၣ်လီၤ. ဘၣ်ဆၣ်ဒီး မင်းအောင်လှိုင်တခီန့ၣ် အိၣ်ဝဲဒၣ်လၢတၢ်လီၢ်ခံ ဒီးမၤဂ့ၤမၤဝါအသး ဒီး ပကတဲဒ်လဲၣ် ဒ်သိးအလဲၤထီၣ်လၢဖၠၣ်မ့ၢ်ဂ့ၤ, လဲၤဘါဝဲဒၣ်သီမုၢ်သီခါ လဲၤမၤဘူၣ်မၤဘါလၢပှဲၤဧိၤလီဧိၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲ ခီပညီန့ၣ် ထုးထီၣ်ပာ်ဖျါဝဲဒၣ်လၢ အဝဲန့ၣ် video ဒ်သိးအဝဲန့ၣ် အတၢ်မၠးဝံၤတံၢ်အတၢ်ကစီၣ်မ့ၢ်ဂ့ၤ, MRTV မ့ၢ်ဂ့ၤ, အဝဲသ့ၣ်တဖၣ် channel န့ၣ်လီၤ. ဒီးပမ့ၢ်ထံၣ်ဘၣ်လၢ Facebook page အပူၤန့ၣ် အတၢ်တအိၣ်လၢၤဘၣ် ပှၤပ့းအီၤ. အဃိသတးန့ၣ်န့ၣ် ဘၣ်ဆၣ်ဒီးမ့မ့ၢ်လၢ အဝဲသူဝဲဒၣ်န့ၣ် အါတက့ၢ်လၢ Telegram, Instagram သ့ၣ်တဖၣ်န့ၣ်လီၤ. ဒီးလၢအတၢ်မၤဒ်အဃိသတးန့ၣ်န့ၣ် ပထံၣ်ဘၣ်လၢ အဝဲမ့ၢ်ထီၣ်ဝဲဒၣ်တဆီတဆီ မ့ၢ်ထီၣ်ဝဲဒၣ်တဂၤတဂၤန့ၣ် အဝဲန့ၣ်န့ၣ် ဘိၣ်ဘံဘိၣ်ဃာ်ဝဲဒၣ် မၤဘၢကွံာ်ဝဲဒၣ် ပကတဲလဲၣ် မၤဘၢကွံာ်ဝဲဒၣ်ထံဖိကီၢ်ဖိအမ့ၢ်လၢအမၤဂ့ၤမၤဝါတၢ်ဘူၣ်တၢ်ဘါန့ၣ်လီၤ. စးထီၣ်လၢ ဦးနေဝင်း အစိၤဒီးတုၤလီၤလၢ ဆၢကတီၢ်ခဲအံၤန့ၣ် အဝဲပယီၤအသုးသ့ၣ်တဖၣ်န့ၣ် အဝဲဖဲလၢမ့ၢ်ထီၣ်ဝဲဒၣ်တဂၤတဂၤဝံၤန့ၣ် တ့ထီၣ်ဝဲဒၣ်ဒ်သိးသီခါဖၠၣ်မ့ၢ်နီၤ, တ့ထီၣ်ဝဲဒၣ်သီခါဖၠၣ်ဒိၣ်ဒိၣ်မုၢ်မုၢ် လၢအဝဲန့ၣ် တ့ဝဲသီခါဖၠၣ်ဒိၣ်ဒိၣ်မုၢ်မုၢ် ဒီးမၤဘူၣ်မၤဘါဝဲဒၣ်တၢ်ဒိၣ်ဒိၣ်မုၢ်မုၢ်, ဒီးဟ့ၣ်ဝဲဒၣ်တၢ်မၤဘူၣ်မၤတီၢ်လၢသီခါဖၠၣ်, ဒီးအဝဲန့ၣ် ကျိၣ်စ့လၢအလဲၤမၤန့ၢ်ဝဲ ထုးထီၣ်ဝဲဒၣ်လၢ ဒ်သိးထံကီၢ်စ့မ့ၢ်နီၤ, တၢတထံၣ်န့ၣ် မၤလၢာ်ဂီၤဝဲဒၣ်လၢ ခီပညီန့ၣ် မၤဃံမၤလၤသးဒ်သိးလၢ မၤဒိးဝဲဒၣ်တၢ်ဘူၣ်တၢ်ဘါ အဝဲန့ၣ်တၢတခါ, ဒီးခံခါတခါန့ၣ် မၤလၢာ်ဂီၤဝဲဒၣ်ကျိၣ်စ့တၢ်ဟဲနုာ်သ့ၣ်တဖၣ်န့ၣ်လၢ တၢ်သိတၢ်သွဲဝဲဒၣ်တၢ်စုကဝဲၤအပီးအလီ, ဒီးသၢခါတခါန့ၣ် ကျိၣ်စ့လၢအဟဲနုာ်သ့ၣ်တဖၣ်န့ၣ် အဝဲ ပကတဲလၢ ခီပညီန့ၣ် ကျိၣ်စ့လၢဟဲနုာ်န့ၣ် သိလၢာ်ဝဲဒၣ်လၢ ပကတဲဒ်လဲၣ်နီၤ သိလၢာ်ဝဲဒၣ်လၢ နီၢ်တဂၤအတၢ်ကဲဘျုး သိလၢာ်ဝဲဒၣ်လၢနီၢ်တဂၤအတၢ်ဘၣ်ဘျုးဘၣ်ဖှိၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် အဝဲသ့ၣ်တဖၣ်မၤဃံမၤလၤမၤဂ့ၤမၤဝါအသး လၢအထံဖိကီၢ်ဖိလၢတၢ်အိၣ်ဘူးဒီးအီၤသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးသုးအဖိအမါသ့ၣ်တဖၣ်န့ၣ် ပထံၣ်ဘၣ်လၢအီၣ်ဂ့ၤအီၣ်ဝါ ဒီးအီၣ်ကိးအီၣ်လၢန့ၣ်လီၤ. ဒီးတၢ်စုကဝဲၤလၢအကဘၣ်ဒီသဒၢ ထံကီၢ်လၢတၢ်ချၢသ့ၣ်တဖၣ်န့ၣ် ဒီသဒၢဝဲ ထံကီၢ်မး တၢ်ဒုးတၢ်ယၤတအိၣ်ဘၣ်မ့ၢ်နီၤ, အိၣ်ဒၣ်လၢထံလီၢ်ကီၢ်ပူၤတၢ်ဒုးလီၤ. အဝဲသ့ၣ်တဖၣ်န့ၣ် ထုးထီၣ်သိဝဲဒၣ် အတၢ်စုကဝဲၤ, ဒီးထုးထီၣ်သိဝဲဒၣ် အတၢ်ပီးတၢ်လီ, ဒီးထုးထီၣ်သိဝဲဒၣ် ကျိၣ်စ့သ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ်လီၤ. လၢဆိၣ်ချ့မ့ၢ်ဂ့ၤ, ခီပညီန့ၣ် ပကတဲလဲၣ် လၢဆိၣ်ချ့မ့ၢ်ဂ့ၤ, လၢအဝဲန့ၣ် ကဘၣ်သိလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, ဒီးဆိၣ်ချ့မ့ၢ်ဂ့ၤ, ဒီးကဘၣ်မၤစၢၤဝဲဒၣ် အထံဖိကီၢ်ဖိလၢတၢ်ဒိၣ်ထီၣ်ထီထီၣ်အဂီၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် သိလၢာ်ကွံာ်ဝဲဒၣ်လၢ တၢ်ဆၢကတီၢ်လၢအမ့ၢ်ဝဲဒၣ် တၢ်ပှ့ၤကျိချံဝၣ်ချံ ဒီးတၢ်တ့ထီၣ်ဝဲဒၣ် ပကတဲတၢ်ဘူၣ်တၢ်ဘါအလီၢ်လၢမၤဒီသဒၢဝဲဒၣ် ထံဖိကီၢ်ဖိ ကးဘၢဝဲဒၣ်ထံဖိကီၢ်ဖိအမ့ၢ်, ဒီးဆူမဲာ်ညါတခါန့ၣ် မ့ၢ်ဝဲဒၣ် အဝဲန့ၣ် ပုဂ္ဂလိကအတၢ် ထံကီၢ်ကျိၣ်စ့သ့ၣ်တဖၣ်န့ၣ် ကကဲထီၣ်က့ၤလၢ အဝဲန့ၣ် အကစၢ်စ့န့ၣ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ အသုးမုၢ်သံၣ်ဘိလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲ, ဘၣ်ဆၣ်ဒီးတုၤဒၣ်လဲာ်လၢ တဒုးကွၢ်ဝဲအတၢ်ကစီၣ်ဘၣ်, တဒုးကနၣ်ဝဲ radio ဘၣ်, ဒီးတဟ့ၣ်ဝဲ တဟ့ၣ်နဲၣ်ဝဲဒၣ် တၢ်လၢအကဘၣ်မၤဝဲသ့ၣ်တဖၣ်ဘၣ်. ခီပညီတၢ်ကဲထီၣ်အသးသ့ၣ်တဖၣ်န့ၣ် တဒုးထံၣ်ဝဲမ့ၢ်နီၤ, ဒီးအကစၢ်ဟီန့ၣ်အီၣ်ဝဲဒၣ်ဂ့ၤဂ့ၤဝါဝါ, ဘၣ်ဆၣ်ဒီးမ့မ့ၢ်လၢ အသုးမုၢ်သံၣ်ဘိအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် လီၤဒိလီၤတီၤ လီၤဒိလီၤတြၢ် ရးဒိၣ်မးန့ၣ်လီၤ. လၢတၢ်ဂ့ၢ်သ့ၣ်တဖၣ်အံၤအဃိသတးန့ၣ် တၢ်ကီတၢ်ခဲလၢကဟဲပိာ်ထီၣ်အခံသ့ၣ်တဖၣ်န့ၣ် အိၣ်ဝဲကလုာ်ကလုာ်လီၤ. လၢတၢ်ဂ့ၢ်ဒ်အံၤအဃိသတးန့ၣ်န့ၣ် ပထံၣ်ဘၣ်လၢ သီဘူၣ်သီခါစ့ၢ်ကီးလၢအတၢ်ထီဒါန့ၣ်အိၣ်, ဒီးသီဘူၣ်သီခါစ့ၢ်ကီးလၢ အတၢ်တပိာ်လၢအခံန့ၣ်အိၣ်, သီဘူၣ်သီခါစ့ၢ်ကီးလၢ အတၢ်ဃ့ၢ်ထီၣ်ဒီးတၢ်မၤ CDM န့ၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်လိၤလိၤလၢ သီခါလၢအတၢ်ပိာ်ခံသ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်လၢ အဝဲန့ၣ်ဟ့ၣ်ဝဲဒၣ်ကိးကိးလၢလၢ, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢ အဖျိဝဲဒၣ် ဘူၣ်တၢ်အတၢ်ဘူၣ်တၢ်ဘါအကၠိ လီၤတံၢ်လီၤဆဲးလၢ သုးထြ့ဃာ်အီၤ သုးပာ်ပနီၣ်အီၤန့ၣ်လီၤ. ဒီးပမ့ၢ်ကွၢ်က့ၤလၢသုးထီၣ်ဝဲဒၣ်တဖုမ့ၢ်တဖုမ့ၢ်ဂ့ၤန့ၣ် တၢ်ဘူၣ်တၢ်ဘါန့ၣ် တြီတံာ်ဃာ်ဝဲခဲလၢာ်လီၤ. ဒ်န့ၣ်အသိးပာ်ပနီၣ်ဝဲဒၣ် ကီၢ်ပယီၤထံကီၢ်ဒ်အမ့ၢ်ဝဲဒၣ် ဘူၣ်တၢ်ကီၢ်ဘၣ်ဆၣ်ဒီး မ့ၢ်အီၤလဲၣ် သးရွှ့ ခ့ညူ ဒီးအဝဲန့ၣ် သိန်းစိန် သ့ၣ်တဖၣ်န့ၣ် မ့ၢ်ဘၣ်မၤသံက့ၤအသီခါမ့ၢ်ဂ့ၤ, မ့ၢ်ဘၣ်မၤလီၤပှီၢ်ကွံာ်ဝဲတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤန့ၣ် မၤဝဲဒၣ်လီၤ. တဒုးဝဲဒၣ်ဘၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး လၢမံဆၢကၠိလၢတၢ်ကူၣ်ဘၣ်ကူၣ်သ့တခီပၤပ့းကွံာ်ဝဲ ဒီးမၤဟးဂီၤကွံာ်ဝဲဒၣ်ကၠီဖံကရံ, ဒီးအဝဲသ့ၣ်တဖၣ်န့ၣ် တၢ်ကဘၣ်အိၣ်လၢ အတၢ်တီခိၣ်ရိၣ်မဲအဖီလာ်, ဒီးတၢ်ကဘၣ်အိၣ်လၢ သီဘူၣ်သီခါစ့ၢ်ကီးန့ၣ် အတၢ်ကဘၣ်အိၣ်ဒၣ်ဒ်ထံကီၢ်ပဒိၣ်အတၢ်ပာ်ပနီၣ်, ဒီးထံကီၢ်ပဒိၣ်အတၢ်ပာ်သး, ဒီးထံကီၢ်ပဒိၣ်အတၢ် မိၣ်န့ၢ်သးလီလီၤ. ခီပညီန့ၣ် တမ့ၢ်လၢ တၢ်ဘူၣ်တၢ်ဘါခိၣ်နၢ်ဒၣ်ဝဲတၢ်ခွဲးတၢ်ယာ်အိၣ်ဘၣ်, ဒီးတမ့ၢ်လၢ အဝဲန့ၣ်တဲလၢ ဘူၣ်ဒးထံကီၢ်ဘၣ်ဆၣ်သနာ်က့န့ၣ် ပှၤဘူၣ်ဒးဖိန့ၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်, ဒီးသီမုၢ်သီခါစ့ၢ်ကီးန့ၣ် တဟ့ၣ်ဝဲတၢ်ခွဲးတၢ်ယာ်ဘၣ်. မ့မ့ၢ်တခီန့ၣ် အဝဲအဲၣ်လီၤဒၣ်အသး, ဒီးမၤဝဲဒၣ်တၢ်လၢအအဲၣ်ဒိးမၤ, ဒီးပှၤလၢအဘါဝဲသ့ၣ်တဖၣ်န့ၣ် တမ့ၢ်လၢအတၢ်ကဘၣ်သိၣ်ဘၣ်သီ, ဒီးအတၢ်ဘၣ် အတၢ်ကဘၣ် ပကတဲလဲၣ် အတၢ်ကဘၣ် ပိာ်ထွဲ တၢ်ဘူၣ်တၢ်ဘါခံဘၣ်. မ့မ့ၢ်တခီန့ၣ် ဒ်မ့ၢ်အီၤလဲၣ်တဲအသိးန့ၣ် အဝဲကဘၣ်မၤထွဲဝဲ, ဒီးကဘၣ် ခီပညီကဘၣ်မၤထွဲဝဲ, ဒီးကဘၣ်လဲၤဝဲ ဒ်မ့ၢ်အီၤလဲၤတၢ်ဘၣ်သးလီၤမ့ၢ်နီၤ, မ့ၢ် အကမၤတၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့တမ့ၢ်ဘၣ်လၢသုးပဒိၣ်သရၢန့ၣ် အတၢ်ဘၣ်သူၣ်ဘၣ်သးန့ၣ် အဝဲသ့ၣ်တဖၣ်မၤဝဲတသ့ဘၣ်. ဒ်န့ၣ်အသိးန့ၣ် ပကွၢ်က့ၤန့ၣ် တၢ်ဘူၣ်တၢ်ဘါတအိၣ်ဒီးအတၢ်ခွဲးတၢ်ယာ်, တအိၣ်ဒီးအတၢ်သဘျ့ဘၣ်. နာ်က့ထဲတမံၤဃီန့ၣ် ထံဖိကီၢ်ဖိတနီၤနီၤ ခီဖျိလၢတၢ်စူၢ်တၢ်နာ် ဒ်အံၤအဃိသတးန့ၣ် တကွၢ်ထံကွၢ်ဆးတၢ်ဘၣ်, ဒီးမ့ၢ်အီၤလဲၤ ဒီး ပတဲမိၢ်သကိးသ့ၣ်တဖၣ်န့ၣ် ထံရူၢ်ကီၢ်သဲးလၢကဘၣ်အိၣ်ဖျါထီၣ် တၢ်မ့ၢ်တၢ်တီလၢကဘၣ်အိၣ်ဖျါထီၣ်န့ၣ် အဝဲဘိးဘၢကွံာ်ဝဲဒၣ်ဒီး ဘိးဘၢကွံာ်ဝဲဒၣ်ဒီးတၢ်ဘူၣ်တၢ်ဘါန့ၣ်လီၤ. တၢ်ဘူၣ်တၢ်ဘါ ဖုလဲၣ်တဖုန့ၣ် အဂ့ၤကိးဖုဒဲးလီၤ. ဘၣ်ဆၣ်ဒီး ပှၤလၢအနာ်တၢ်သ့ၣ်တဖၣ် သုတမ့ၢ်ပှၤလၢအနာ်ဘံၣ်မ့ၢ်တၢ် ကကွၢ်က့ၤခိၣ်ဃၢၤနံၤဆၢၣ် အတၢ်အိၣ်သး အတၢ်ဖိမံ အတၢ်အိၣ်သး အတၢ်ဖိမံ အတၢ်ဘၣ်လီၢ်ဘၣ်စး ဒီးအတၢ်သကဲးပဝး ခဲလၢာ်ခဲဆ့န့ၣ် အဝဲမ့ၢ်တၢ်လၢအရ့ဒိၣ်န့ၣ်လီၤ. ဒီးတကတီၢ်ဃီ ဆၢကတီၢ်ခဲအံၤ အဝဲသ့ၣ်တဖၣ် ကသိဝဲဒၣ်တၢ်ဘူၣ်တၢ်ဘါ အတၢ်ထုးဖးအသးဒီး ထံရူၢ်ကီၢ်သဲးန့ၣ်လီၤ. အဝဲသ့ၣ်တဖၣ်တဲဒၣ်လၢပှၤလၢတဂၤလၢ်လၢ်လၢ အတမၤ အကမၤထံရူၢ်ကီၢ်သဲးန့ၣ် တမၤဘၣ်ဘၣ်ဃးအသးဒီးတၢ်ဘူၣ်တၢ်ဘါ, ကမၤတၢ်ဘူၣ်တၢ်ဘါန့ၣ် တမၤဘၣ် တဘၣ်မၤဘၣ်ဃးအသးဒီး ထံရူၢ်ကီၢ်သဲးဘၣ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဒ်လဲၣ် ဒ်အဝဲတဲအသိးန့ၣ် သိဝဲဒၣ်လၢဆၢကတီၢ် မ့မ့ၢ်လၢ ထံဖိကီၢ်ဖိလၢ ပကတဲလဲၣ်န့ၣ် တၢ်ဘူၣ်တၢ်ဘါလၢအတၢ်ဘၣ်အသးမ့ၢ်ဂ့ၤ, ကမၤလီၤဖးတၢ်မ့ၢ်ဂ့ၤ, တၢ်ဒုးတၢ်ယၤကကဲထီၣ်မ့ၢ်ဂ့ၤ, တၢ်အ့ၣ်လိာ်ဆိးက့ကကဲထီၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်သိဝဲဒၣ် တၢ်ဘူၣ်တၢ်ဘါ ဒီးကဲထီၣ်ဝဲဒၣ် ပကတဲလဲၣ် အဝဲန့ၣ်နီၣ်တခူလၢအဂီၢ် ဒ်သိးအကမၤ အတၢ်ပညိၣ်တိာ်ပာ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဝဲန့ၣ်တၢ်ကစီၣ်လၢအမ့ၢ်ဝဲဒၣ် အ့ၣ်ယဝတံၤ ပာ်ဖျါထီၣ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် တဟါညါအံၤ တနံၤညါအံၤ မ့ၢ်ဒၣ်တၢ်ဒုးသ့ၣ်ညါသု ဒီးကွၢ်ထံဆိကမိၣ်အီၤ တမ့ၢ်လၢပတဲဆါ ပှၤဘူၣ်ဒါဖိဘၣ်, တမ့ၢ်လၢပတဲဆါပှၤခရံာ်ဖိဘၣ်. ခီဖျိလၢမ့ၢ်အီၤလဲၣ်န့ၣ် သိဝဲဒၣ် တၢ်သကဲးပဝး သိဝဲဒၣ်တၢ်ဘူၣ်တၢ်ဘါ လၢအမၤထီဒါကမျၢၢ်, ဒီးတၢ်ဘူၣ်တၢ်ဘါလၢ ပကတဲလဲၣ် တၢ်ဘူၣ်တၢ်ဘါလၢ အကတၢ်ဖီၣ်ဂၢၢ်ကျၢၤဝဲအတၢ်စိတၢ်ကမီၤ, ဒီးဖီၣ်ဂၢၢ်ကျၢၤဝဲအတၢ်ဂံၢ်တၢ်ဘါန့ၣ်လီၤ. နီၢ်နီၢ်တခီ တၢ်လၢတၢ်ဘူၣ်တၢ်ဘါန့ၣ် အဝဲကဘၣ်ဟဲခီဖျိအသးလၢကဘၣ်အိၣ်ဒီးတၢ်သူၣ်ကညီၤသးကညီၤ, ကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်တီတၢ်လိၤန့ၣ်လီၤ. ဘၣ်ဆၣ်ဒီး ပကွၢ်က့ၤလၢ 2007 အဆၢကတီၢ်န့ၣ် ဘၣ်တီၢ်သံဝဲဒီဒူၣ်ဒီထၢ, ဒီးတုၤဒၣ်လဲာ်လၢခဲအံၤ ပနၢ်ဟူဝဲလၢရၢၢ်ခၢၣ်အသီခါမ့ၢ်ဂ့ၤ, တၢ်လီၢ်ကိးတီၤဒဲးလီၤ, သီခါဖၠၣ်မ့ၢ်ဂ့ၤ, တၢ်ဘါယွၤသရိာ်မ့ၢ်ဂ့ၤ, အဝဲသ့ၣ်တဖၣ် ခးလီၤဝဲဒၣ်လၢကဘီယူၤဒီးမၤဟးဂီၤကွံာ်ဝဲဒၣ် ဒီဒူၣ်ဒီထၢန့ၣ်လီၤ. လၢတၢ်ဂ့ၢ်အဃိသတးဒီး ပကပဲာ်ထံနီၤဖး ပကကွၢ်ဆိကမိၣ် ဒီးပကဆိကမိၣ်အီၤ လီၤတံၢ်လီၤဆဲးန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးပာ်ဖျါထီၣ်က့ၤ လၢကညီစှၤကျိာ်န့ၣ်လီၤ. မ်ပှၤကိးဂၤဒဲး ကအိၣ်မုာ်အိၣ်ခုၣ် ဂံၢ်မုၢ်သးဖှံ အိၣ်ဆူၣ်အိၣ်ချ့ကိးဂၤဒဲးန့ၣ် မ့ၢ်ဝဲဒၣ်လၢ ယဆၢဂ့ၤဆၢမုၢ်လၢ် ဒီး ဆၢနၢ်ဟူလိာ်ကစီၣ်လၢအမုာ်န့ၣ်လီၤ. တယံာ်ဘၣ်ပကနၢ်ဟူဘၣ်တၢ်ကစီၣ်လၢအမုာ်န့ၣ် မ့ၢ်ဝဲဒၣ်ယတၢ်လၢ ယအဲၣ်ဒိးတဲလီၤ. တၢ်ဘျုး.